ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ်တဟါညါအံၤ ဟံးန့ၢ်ဝဲဒၣ်တၢ်ကစီၣ်လၢ R2K အတၢ်ကစီၣ်တခါ, R2K အတၢ်ကစီၣ်တခါအံၤန့ၣ် အဝဲကွဲးလီၤဝဲဒၣ်ခိၣ်တီတဲဝဲဒၣ်ကကအံၤ တီအူကလံၤသုးကလၢၤဝဲၤလီၢ်ခိၣ်သ့ၣ် တၢ်လဲၤဒုးအကတီၢ် သုးခိၣ်ဒိၣ်စိတဂၤ ပၣ်ဃုာ်ပှၤဃိးဂၤ ဘၣ်သံဝံၤ ဘၣ်ဒိဘၣ်ထံးအဂၤ 20 ဘျဲၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်လီၢ်လၢအသုဝဲသ့ၣ်တဖၣ်လဲၤဒုးဒီးလဲၤခးဝဲဒၣ်န့ၣ် တဲဝဲဒၣ်လၢတီအူကလံၤသုးကလၢၤဝဲၤလီၢ်ခိၣ်သ့ၣ် အဝဲန့ၣ်ဒီးမ့ၢ်ဝဲဒၣ်ပယီၤသုးအတၢ်လီၢ်တတီၤ, လီၤဂာ်ဘၣ်ယၤလီၢ်ကဝီၤဖဲန့ၣ်န့ၣ် ပှၤလဲၤပုာ်ဝဲဒၣ်တဘျုးဘျီလံ, တၢ်တဝီညါအံၤ တၢ်ကစီၣ်ဟးထီၣ်ကဒီး အဃိသတးဒီးန့ၣ် ပှၤလဲၤခး အသုဝဲသ့ၣ်တဖၣ်တဘျီညါအံၤန့ၣ်ဒီး တဲဝဲဒၣ်လၢသုးခိၣ်ဒိၣ်စိတဂၤ သံကွံာ်ဝဲဒၣ် ပၣ်ဃုာ်ဒီးအပှၤဃိးဂၤသံဝဲဒၣ်စ့ၢ်ကီး အခီပညီန့ၣ် ခွံဂၤ, ဝံၤဘျီန့ၣ် တဲဝဲဒၣ်ဘၣ်ဒိ 20 ဘျဲၣ်. အဝဲန့ၣ်ဒုးမၤတဘၣ်လၢၤဘၣ်, လၢပပှၤတကပၤနာ်က့ ဟူးဂဲၤ အခီပညီပှၤလၢအထီဒါပယီၤသုးသ့ၣ်တဖၣ်မ့ၢ်နီၤ ဟူးဂဲၤလဲၣ်ကိၢ်က့လီၤ. တၢ်ကစီၣ်န့ၣ်ဒီး R2K ကွဲးလီၤဝဲဒၣ်ဖဲ တၢ်တနံၤညါအံၤ လါအီကူး 27 သီ 2024 နံၣ်န့ၣ်လီၤ. တၢ်ကစီၣ်ခိၣ်တီဖီလာ်န့ၣ် အဝဲကွဲးဝဲဒၣ်ကကအံၤ, တဲဝဲဒၣ်ပကိကီၢ်ခီသုးကီၣ်ကးကလံၤသုးဝဲၤလီၢ်ခိၣ်သ့ၣ် ဖဲလါအီကူး 26 သီနံၤ ဟါ 3 နၣ်ရံၣ်တခီဃၣ်ဃၣ်အကတီၢ် တၢ်လဲၤဒုးအီၤခီဖျိလၢ drone လၢတူၢ်သံသးဒီးမျိာ်သၣ်ယူၤတဖၣ်အဃိ သုးကီၣ်ကး အသုးခိၣ်ဒိၣ်စိတဂၤ ပၣ်ဃုာ်အပှၤသံဃိးဂၤ ဒီးဘၣ်ဒိဘၣ်ထံးအဂၤ 20 ဘျဲၣ်အဂ့ၢ် ကလံၤထံးတၢ်ဒုးဟီၣ်ကဝီၤနီၣ်ဂံၢ် 2 တၢ်ဒုးဟီၣ်ကဝီၤသုးဒ့ခိၣ်တဲဝဲလီၤ. အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်ပှၤဘၣ်မူဘၣ်ဒါ လၢအသုဝဲသ့ၣ်တဖၣ်ဟူးဂဲၤလၢတၢ်တဘျီညါအံၤန့ၣ်လီၤ. တၢ်ကဲထီၣ်သးခီန့ၣ်ဒီးလၢ August 26 သီလံ, ဖဲန့ၣ်န့ၣ်ဒီးတဲဝဲဒၣ်ကဘၣ်လၢ ဟါခီလီၤလၢမုၢ်ဃ့ၢ်လီၤတကပၤ 3 နၣ်ရံၣ်ဃၣ်ဃၣ်, ပှၤလဲၤခးဝဲဒၣ်အသုဝဲသ့ၣ်တဖၣ်ဒီး drone လၢအတူၢ်သံတမံၤ, ခီပညီ drone လၢအလဲၤဝံၤဘျီန့ၣ်ဒီးတဟဲက့ၤလၢၤဘၣ်, ဘၣ်တၢ်မၤတံၢ်ထီၣ်ဃာ်တမ့ၢ်ဖိဒီးလဲၤတုၤဒီး အဝဲဒၣ်မျုၢ်လၢဖဲန့ၣ်တထံၣ်ဒီးဝံၤလီၤ တဟဲက့ၤလၢၤဘၣ်, ပကိးလၢ drone တူၢ်သံသ့ၣ်တဖၣ် တကးဒံးဘၣ်ဒီးမျိာ်သၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အတၢ်န့ၣ်ဒုးပၣ်ဃုာ်တၢ်စုကဝဲၤ ကလုာ်ကလုာ်ညါ ဝံၤဘျီန့ၣ်ဒီး အဝဲ သုးဒ့ခိၣ်တဲဝဲဒၣ်ကကအံၤ ဒ်တၢ်ရဲၣ်တၢ်ကျဲၤဃာ်အသိး ဘၣ်ဝဲတၢ်ပညိၣ်လီၢ်တဖၣ်လီၤ. 114 မမ မျိာ်သၣ်တဖၣ်စ့ၢ်ကီး ဘၣ်ဝဲတၢ်ပညိၣ်လီၢ်တဖၣ်အဂ့ၢ် သုးဖိတ့ၣ်အူတဲဝဲလီၤ. တၢ်တခါအံၤ တမ့ၢ်သုးဒ့ခိၣ်မ့ၢ်သုးဖိခီမ့ၢ် သုးဖိတ့ၣ်အူ အဝဲဒၣ်တဲဖျါထီၣ်ဝဲဒၣ်ကကန့ၣ် တဲဝဲဒၣ်ဘၣ်မဲာ်ကလး ဖဲတၢ်ပာ်ပနီၣ်အလီၢ်န့ၣ် လီၤဝဲဒၣ်ဖးခၢၣ်နီခၢၣ်ဒၢၣ် ကျိချံမျိာ်သၣ်လၢဘၣ်တၢ် ပျၢ်ယူၤဂီၤသ့ၣ်တဖၣ်သနာ်က့ တဲဝဲဒၣ်ဘၣ်စ့ၢ်ကီးဝဲဒၣ်တီတီကလး ဖဲနီခၢၣ်ဒၢၣ်ကလးန့ၣ်လီၤ. အဝဲန့ၣ်ဒုး မ့ၢ်လိၤနီခၢၣ်ဒၢၣ်ယၤန့ၣ်ဒုး မ့ၢ်တၢ်သူၣ်မံသးမုာ်လီၤ. ပထံၣ်ဘၣ်လၢပူၤကွံာ်လၢညါတၢ်န့ၣ် ပှၤတပျံၤတပျၢ် လၢအဝဲဒၣ်ပှၤဒၢးဃၢၤပှၤဒၢးကပၤရးမး တဖးခၢၣ်နီတခီၣ်ဘၣ်. ဒီးယဆိကမိၣ်ဒၣ်ဂုာ်ကျဲးစၢးဝဲဒၣ်အဘျီတမီၢ်ညါဒုး တၢ်ကကဲထီၣ်ပာ်ထီန့ၢ်အီၤတဘျီဒၣ်ဃီ. တၢ်ကစီၣ်ကွဲးကဒီးဝဲဒၣ်ကကအံၤ တၢ်ဒုးအပူၤ သုးခိၣ်ဒိၣ်စိတဂၤ, သုးခိၣ်စိတဂၤ, သုးစကီၤတဂၤ, ဒီးလီၢ်လၤအဂၤယဲၢ်ဂၤ ဘၣ်သံဝံၤ ဘၣ်ဒိဘၣ်ထံး 21 ဂၤအဂ့ၢ် သုးဖိတ့ၣ်အူတဲဝဲလီၤ. အဝဲန့ၣ် ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်သုးဖိတဂၤ အမံၤလၢတ့ၣ်အူ, တဲဝဲဒၣ်လၢသုးခိၣ်ဒိၣ်စိသံတဂၤ, သုးခိၣ်စိသံကဒီးတဂၤ, သုးစကီၤသံတဂၤ ဝံၤဘျီန့ၣ် အဂၤသ့ၣ်တဖၣ်န့ၣ်ကဒီးယဲၢ်ဂၤ တဲဝဲဒၣ်ဘၣ်သံဝဲဝံၤ ဘၣ်ဒိခဲလၢာ်န့ၣ် 21 ဂၤ, ဘၣ်ဒိတခါန့ၣ် မ့ၢ်နးတနးဒုးတဲတဘၣ်ဘၣ် ဘၣ်ဆၣ်နာ်က့ဒီးအိၣ်ဒီးတၢ်မၤနီၣ်မၤဃါ, ဝံၤဘျီကွဲးကဒီးဝဲဒၣ်ကကအံၤ တီအူ ကလံၤသုးဝဲၤလီၢ်ခိၣ်သ့ၣ်န့ၣ် အခီပညီပယီၤအတၢ်လီၢ်တတီၤအံၤန့ၣ်, တီအူကလံၤသုးဝဲၤလီၢ်ခိၣ်သ့ၣ်န့ၣ် တၢ်ပာ်ပနီၣ်ဝဲဒ် Rain of Fire ဒုးယၤတၢ်ရဲၣ်တၢ်ကျဲၤအသိးဝံၤ တၢ်ဒုးဟီၣ်ကဝီၤအဒ့ ကျိဖးဒိၣ်သုး ဆၣ်တူၢ်ဂီၤ ပတီၢ်ထီတၢ်သ့တၢ်ဘၣ်ကရၢ ခီနီၤ ဒုးယၤတၢ်ရဲၣ်တၢ်ကျဲၤအသိးဝံၤ တၢ်ဒုးဟီၣ်ကဝီၤအဒ့ ကျိဖးဒိၣ်သုး ဆၣ်တူၢ်ဂီၤပတီၢ်ထီတၢ်သ့တၢ်ဘၣ်ကရၢ KLOUD drone team သုးက့နီၣ်ဂံၢ် 2 သုးရ့ၣ် 5 သုးက့နီၣ်ဂံၢ် 2 သုးရ့ၣ်လီၤဆီ ကမျၢၢ်တၢ်ဒီသဒၢသုး တီအူကီၢ်ရ့ၣ်နီၣ်ဂံၢ် 2 သုးရ့ၣ် 3 ယ့ၢ်ဝး 2 တၢ်ခၢၣ်သးကီၢ်ခီ သုးဝဲၤလီၢ်ခိၣ် သုးဝဲၤလီၢ်ခိၣ်သ့ န့ၣ်ပံၤဒီး သုးကီၢ်ခီသုးတဖၣ် ပာ်ဖှိၣ်ဒုးဝဲအဂ့ၢ် ကလံၤထံးသုးဟီၣ်ကဝီၤ တၢ်ပၢဆှၢရဲၣ်ကျဲၤနီၣ်ဂံၢ် 2 တၢ်ဒုးဟီၣ်ကဝီၤပာ်ဖျါဃာ်ဝဲလီၤ. ပှၤလၢဟူးဂဲၤတဘျီညါအံၤ တဘျုးဖုညါနၤဧၢ လၢသုဝဲ လဲၤယါဝဲဒၣ်ပယီၤတဘျီညါအံၤ တၢ် ပှၤသ့ၣ်တဖၣ်အံၤကိးဝဲဒၣ် ခီနီၤ တၢ်ဒုးဟီၣ်ကဝီၤကျိဖးဒိၣ်သုး ဆၣ်တူဝီၤပတီၢ်ထီ တၢ်သ့တၢ်ဘၣ်ကရၢ ဝံၤဘျီန့ၣ်ဒီး KLOUD drone team ဝံၤဘျီန့ၣ် သုးက့ 2 သုးရ့ၣ် 5 သုးက့ 2 သုးရ့ၣ်လီၤဆီ ကမျၢၢ်တၢ်ဒီသဒၢသုး တီအူကီၢ်ရ့ၣ်နီၣ်ဂံၢ် 2 သုးရ့ၣ် 3 ယဲၢ်ဝး 2 ဝံၤဘျီန့ၣ်ဒီး တၢ်ခၢၣ်သးကီၢ်ခီ သုးဝဲၤလီၢ်ခိၣ်သ့ၣ် ဝံၤဘျီန့ၣ် န့ၣ်ပံၤဒီး သုးကီၢ်ခီသုးတဖၣ်န့ၣ် ခဲလၢာ်န့ၣ် ဃိးဖုခွံဖု အသုဝဲပာ်ဖှိၣ်ထီၣ်ဝဲဒၣ်သးလၢတၢ် သးတဖျၢၣ်ဃီလၢတၢ်တဘျီညါအံၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါကကါအံၤ တဲဝဲဒၣ် တီအူကလံၤသုးဝဲၤလီၢ်ခိၣ်သ့ၣ်န့ၣ် အပူၤကွံာ် လါမ့ၤအပူၤ တၢ်လဲၤဒုးအီၤလၢမျိာ်သၣ်ယူၤ အဖျၢၣ် 10 အကတီၢ် သုးကီၣ်ကးတကပၤ ပတီၢ်ထီခိၣ်နၢ်ခံဂၤပၣ်ဃုာ် ပှၤတစှၤန့ၢ်အဂၤ 10 ဘၣ်သံဝံၤ ကဘီယူၤဒုးသုးခံခိၣ် ဟးဂီၤဝဲအဂ့ၢ် Mountain Knights Civilian Defense Force ကိးဝဲဒၣ် MKCDF ပာ်ဖျါဝဲဖဲ 2023 နံၣ် လါဒံၣ်စ့ဘၢၣ် 1 သီအနံၤစ့ၢ်ကီး အဝဲန့ၣ်ပှၤလဲၤဆဲးဝဲဒၣ်တဘျီလံတဲဝဲဒၣ် ပှၤလၢအဟူးဂဲၤတၢ်တဘျီန့ၣ်ဒီး ကိးဝဲဒၣ် MKCDF အတၢ်ဟူးတၢ်ဂဲၤ ဖဲန့ၣ်ဒီး လဲၤခးဝဲဒၣ်ဒီးမျိာ်သၣ်န့ၣ် အဖျၢၣ် 10 တဲဝဲဒၣ် ဝံၤဘျီန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး PDF သုးပာ်ဖှိၣ်တဖၣ် လဲၤဒုးဝဲလၢ drone ဒ်န့ၣ်လီၤ. ဒ်န့ၣ်အသိး ဖဲ 2024 နံၣ် အဝံသးစူၤ 23 နံၣ် လါမးစး 13 သီအနံၤစ့ၢ်ကီး Brave Warrior for Myanmar BWM ဒီးသုးပာ်ဖှိၣ်တဖၣ် လဲၤခးဝဲဒီးမျိာ်သၣ်ယူၤယဲၢ်ဖျၢၣ်ဒ်န့ၣ်လီၤ. ပှၤလဲၤခးသုဝဲသ့ၣ်တဖၣ်န့ၣ် တစှၤန့ၢ်ဒံးသၢဘျီလံဘၣ် တၢ်လီၢ်တတီၤအံၤန့ၣ် အဃိသတးဒီး အဝဲအံၤန့ၣ်မ့ၢ်ဝဲဒၣ် ဆိဆိ ခီပညီကိၢ်ကိၢ်လၢၤလၢၤ ဖဲမဟါတနံၤ ပှၤလဲၤခးကဒီးအသုဝဲသ့ၣ်တဖၣ်န့ၣ်လီၤ. ဒီးလၢအကတၢၢ်န့ၣ်ဒီး R2K ကွဲးဃာ်ဝဲဒၣ်ကကါအံၤကဒီး တီအူကလံၤသုးဝဲၤလီၢ်ခိၣ်သ့ၣ်န့ၣ် မ့ၢ်ကလံၤသုးဝဲၤလီၢ်ခိၣ်သ့ၣ်တခါ လၢမၤဝဲကလံၤကျါဒုးယၤ လၢကရံၣ်နံၤကီၢ်စဲၣ် ခီနီၤ ကရံၣ်နံၤကီၢ်စဲၣ်, ကညီကီၢ်စဲၣ်, ဒီးပကိကီၢ်ခီပၣ်ဃုာ် ကီၢ်ပယီၤအဆၢလာ်တၢ်လီၢ်တဖၣ်အဂ့ၢ် တၢ်ပၢၢ်ဆၢဂံၢ်ဘါကရၢ တၢ်အိၣ်ခိးကွၢ်မၤနီၣ်အဖီခိၣ် တၢ်သ့ၣ်ညါဘၣ်လီၤ. တဲဝဲဒၣ်လၢပယီၤသုးကလၢၤတတီၤအံၤသ့န့ၣ် ကိးဝဲဒၣ်မံၤလၢတီအူကလံၤသုးဝဲၤလီၢ်ခိၣ်သ့ၣ်အံၤန့ၣ် မ့ၢ်ဝဲဒၣ် ကဘီယူၤဒုးသုးအလီၢ်တတီၤလၢအသုဝဲသ့ၣ်တဖၣ်န့ၣ် ဟူးဂဲၤဝဲဒၣ်လၢဒုးယၤတကပၤ လၢကညီကီၢ် လၢကရံၣ်နံၤကီၢ် ဝံၤဘျီန့ၣ်ဒီးပကိကီၢ်ခီ ဝံၤဘျီန့ၣ်ဒီးကီၢ်ပယီၤဆၢလာ်တၢ်လီၢ်သ့ၣ်တဖၣ်တဲဝဲဒၣ် အခီပညီန့ၣ်ဒီး တၢ်ဒုးတၢ်ယၤမ့ၢ်ကဲထီၣ်လၢဟီၣ်ကဝီၤသ့ၣ်တဖၣ်န့ၣ် ပှၤကိးအသုဝဲ အသုဝဲဟဲခးလီၤတၢ် မ့ၢ်ဝဲဒၣ်တၢ်လီၢ်တတီၤအံၤန့ၣ်လီၤ. အၢနၤ တဝီညါအံၤဒီး ပတနၢ်ဟူဒုးလၢအသုဝဲသ့ၣ်တဖၣ်ပာ်ဖျါဝဲဒၣ်ဘၣ်ဃးဒီးကဘီယူၤသ့ၣ်တဖၣ် ဟးဂူာ်ဟးဂီၤဘၣ်. ဘၣ်ဆၣ်သနာ်က့ ယဆိကမိၣ်သးလၢပဘၣ်ဟ့ၣ်ဂံၢ်ဟ့ၣ်ဘါက့ၤ သုးပာ်ဖှိၣ်သ့ၣ်တဖၣ်န့ၣ် လၢကဘၣ်အိၣ်ဒီးတၢ်နၢ်ပၢၢ်လိာ်သး တၢ်လၢအရ့ဒိၣ်ကတၢၢ်န့ၣ် တၢ်ဖုအါကဲန့ၣ်မ့ၢ်ပဘၣ်နၢ်ပၢၢ်လိာ်သးလီၤနၤ. တၢ်နၢ်ပၢၢ်လိာ်သးမ့ၢ်တအိၣ်ဒီးဒုးတကဲထီၣ်ဘၣ်, ပဖံးတၢ်မၤတၢ်တသ့ဘၣ်. ပမ့ၢ်ဘၣ်ကွၢ်ဒ်သိးဒီးပပှၤကလုာ် တၢ်လီၤမုၢ်လီၤဖးအက့အါခီအါဘျီ မၤတက့တမၤဘၣ်တက့ကန့ၣ် အလီၤဖးအါထီၣ်ဘျီန့ၣ်မးသး အတအဲၣ်ပ့ၣ်တဒိၣ်ဘၣ်. မ့မ့ၢ်ကဲလၢအဖီၣ်ဃာ်စုမၤဟၢကလး ဘၣ်ဆၣ်သနာ်က့ဒီးဂ့ၤလံ ခဲခါအံၤ ပထံၣ်ဘၣ်လၢတၢ်ဖီၣ်လိာ်သးစုန့ၣ် အိၣ်ဃဲးဃဲးလံ, အိၣ်ဃးဃ့လံစ့ၢ်ကီး အဃိန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ် ဘၣ်ပသူၣ်ဘၣ်ပသးမုာ်စ့ၢ်ကီး အဃိသတးန့ၣ် လၢတၢ်တဝီညါစ့ၢ်ကီး တၢ်ဖီၣ်လီၤစုမၤသကိးဒီးပှၤအဖုအါ အဃိသတးဒီးန့ၣ်ဒီး လဲၤကျဲၤဝဲဒၣ် တီအူကလံၤသုးဝဲၤလီၢ်ခိၣ်သ့ၣ်တခါအံၤန့ၣ် ကယီကယီတစှၤဘျီလံဘၣ်. ယဆိကမိၣ်သးလၢမုၢ်တနံၤန့ၣ်ဒုး ပကဆီၣ်သနံးအီၤ တုၤလၢအသုဝဲသ့ၣ်တဖၣ်အိၣ်ဝဲဒၣ်တသ့လၢၤဘၣ်. ပဆၢမုၢ်လၢ်ဒ်န့ၣ်သပှၢ်ပှၢ်န့ၣ်လီၤ. ပမ့ၢ်ပၢတံၢ်နီၣ်မ့ၢ်န့ၢ်န့ၣ်ဒီးဝံၤက့လီၤ. အဝဲန့ၣ်ဒီးပယီၤ အစုမ့ၣ်ခီၣ်မ့ၣ် အစုအပျၢ်လၢကလံၤကျါတကပၤန့ၣ်ဒီး ကတဲာ်ကွံာ်ဝဲဒၣ်တတီၤ ကလီၤစှၤကွံာ်ဝဲဒၣ်တတီၤ ကလီၤမၢ်ဝဲဒၣ်တတီၤန့ၣ်လီၤ. မၤဆူၣ်ဆူၣ် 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 ပနၢ်ဟူပှၤလၢတၢ်ခဲလၢာ်ခဲဆ့ ကလဲၤသးဘၣ်ဂ့ၢ်ဘၣ်ကျိၤကကဲထီၣ်ပာ်ထီၣ်ကယီကယီန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.